ကစၢ်ယွၤတၢ်ဖံးတၢ်မၤပူၤ ပကွၢ်ဆၢၣ်မဲာ်ဘၣ်တၢ်ကလုာ်ကလုာ်, ဒီးလၢအကျါန့ၣ်န့ၣ် ယွၤတၢ်ဖံးတၢ်မၤပူၤ တၢ်သးခုဒိၣ်ကတၢၢ် လၢယဂီၢ်မ့ၢ်ကတီၢ်ဒ်အံၤန့ၣ်လီၤ. မ့ၢ်တၢ်လၢအမၤဂၢၢ်မၤကျၢၤထီၣ်က့ၤ ကစၢ်ယွၤအတၢ်ကိးယၤ, ကစၢ်ယွၤသူယၤလၢအဘီအမုၢ်ပူၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် ပပှၤမၤသကိးတၢ်သ့ၣ်တဖၣ်, ဒီးလီၤလီၤဆီဆီပအိၣ်မူအိၣ်ဒါလၢကစၢ်ယွၤဟ့ၣ်ပှၤလၢ မိၢ်လံၣ်စီဆှံကၠိ ပှၤလၢအဖျိထီၣ်ဘၣ်သ့ၣ်တဖၣ်, ဖဲလၢဘၣ်တၢ်ပာ်ထီၣ်လၢတၢ်အိၣ်ဖှိၣ်သရၣ်မ့ၢ်ဂ့ၤ, ဘၣ်တၢ်ပာ်ဂၢၢ်ပာ်ကျၢၤအီၤမ့ၢ်ဂ့ၤ, ဒီးအဒိၣ်ကတၢၢ် ဖဲလၢဘၣ်တၢ်ဟ့ၣ်အီၤတၢ်ဒိးပာ်စုဒ်အံၤန့ၣ်န့ၣ်, မ့ၢ်ဝဲဒၣ်တၢ်သးခုဒိၣ်ကတၢၢ် လၢယမၤဘၣ်ယွၤအတၢ်ဖံးတၢ်မၤ, ဒီးမၤဂၢၢ်မၤကျၢၤထီၣ်က့ၤဝဲဒၣ် ယတၢ် ယွၤအတၢ်ကိးယၤ ဒီးယွၤအတၢ်ဃုထၢယၤလၢအတၢ်ဖံးတၢ်မၤပူၤန့ၣ်လီၤ. စံးဘျုးဘၣ်ကစၢ်ယွၤဒိၣ်နီၢ်မး လၢအသူယၤလၢတၢ်ဖံးတၢ်မၤပူၤ, ဒီးဟ့ၣ်ယၤတၢ်ခွဲးတၢ်ယာ် လၢလူၤလၢ်စီဆှံဖးဒိၣ်တမံၤဒ်အံၤအဃိန့ၣ်လီၤ. ပတၢ်ဒိးပာ်စု ပသရၣ်, သရၣ်မုၣ်သ့ၣ်တဖၣ် ဒ်တၢ်အိၣ်ဖှိၣ်လူၤလၢ် အတၢ်သုးတၢ်ကျဲၤန့ၣ်န့ၣ် မ့ၢ်ဝဲဒၣ် တၢ်ဟ့ၣ်မူဟ့ၣ်ဒါလီၤ တၢ်သးခုကစီၣ်တၢ်ဖံးတၢ်မၤလၢလၢပှဲၤပှဲၤ, မျးကယၤပှဲၤပှဲၤ အတၢ်ရဲၣ်တၢ်ကျဲၤန့ၣ်လီၤ. ပသရၣ်ဒိၣ်မူကပီၤ တဘျီ မ့ၢ်ဝဲဒၣ်ပပှၤမၤလိတၢ်ဖိလၢပမိၢ်လံၣ်စီဆှံကၠိ မ့ၢ်ပှၤတဂၤလၢအမၤလိတ့ၢ်တၢ် အိၣ်ဒီးကဒူလီၤတံၢ်, မၤတၢ်ဂ့ၤဂ့ၤကလဲာ်, ပသးခုဘၣ်လၢအဝဲတၢ်မၤလိမၤဒိးပူၤ, ပပာ်ကဖၢလၢဘၣ်ပသး ဒ်အမ့ၢ်ပပှၤဖျိထီၣ်ကၠိတဂၤ လၢအိၣ်ဒီးတၢ်အဲၣ်တၢ်သးခုကစီၣ်, ဒီးမၤတၢ်လီၤတံၢ်လီၤဆဲး, မၤတၢ်လၢကစၢ်ယွၤအဂီၢ် ကဲထီၣ်ဝဲပပှၤမၤသကိးတၢ် ဖဲလၢကစၢ်ယွၤဃုထၢထီၣ်လၢမိၢ်လံၣ်စီဆှံကၠိ တဘျီဘၣ်တဘျီအလီၢ်အိၣ်ဝဲဒၣ်လၢ ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသး, မ့ၢ်ဂ့ၢ်ဒ်လဲၣ် ကစၢ်ယွၤအတၢ်ဖံးတၢ်မၤပူၤ ပဘၣ်လဲၤခီဖျိဘၣ် တၢ်သူၣ်လီၤဘှံးသးလီၤတီၤ, ပဘၣ်လဲၤခီဖျိဘၣ်မဲာ်ထံမဲာ်နိအိၣ်ဝဲဒၣ် ဒီးလၢတၢ်လဲၤခီဖျိဒ်အံၤအပူၤ ပဘၣ်တိစၢၤမၤစၢၤလိာ်သး, ဟ့ၣ်ဂံၢ်ဟ့ၣ်ဘါလိာ်ပသးလီၤ. ဖဲလၢ ကစၢ်ယွၤအတၢ်ဖံးတၢ်မၤပူၤ ဘၣ်ဖံးအီၣ်မၤအီၣ်န့ၣ် တဘျီတခီၣ် ပသူၣ်လီၤဘှံးသးလီၤတီၤဒိၣ်မး. စးထီၣ်လၢယဖျိထီၣ် 1996 နံၣ် တရဲၣ်ဃီ တုၤလၢဆၢကတီၢ်နၣ်ရံၣ်အံၤ ကစၢ်ယွၤအတၢ်မၤပူၤန့ၣ် ပလဲၤခီဖျိဘၣ်တၢ်ကလုာ်ကလုာ်. သနာ်က့ဒီးပစံးဘျုးကစၢ်ယွၤလၢအဟ့ၣ်ပှၤ တံၤသကိးပှၤမၤသကိးတၢ်သ့ၣ်တဖၣ် လၢဟ့ၣ်ဂံၢ်ဟ့ၣ်ဘါပှၤ ဒီးတိစၢၤမၤစၢၤပှၤအဃိ ပအိၣ်စံာ်အိၣ်ကျၢၤဘၣ်လၢကစၢ်ယွၤအတၢ်ဃုထၢပှၤ ဒီးအတၢ်ဟ့ၣ်ဂံၢ်ဟ့ၣ်ဘါပှၤပူၤန့ၣ်လီၤ. တၢ်ဒိးပာ်စုမ့ၢ်တၢ်မနုၤလဲၣ်. မ့ၢ်ကပပၢ်ဆၣ် လၢတၢ်ကတိၤကစၢ်ယွၤအကလုၢ်ကထါတၢ်ကစီၣ်ပူၤ ပာ်ဖျါထီၣ်ဝဲဒၣ်အသိး ပဝဲခရံာ်ဖိကအိၣ်ဝဲကလုာ်ကလုာ်, ကရူၢ်သ့ၣ်တဖၣ်ကအိၣ်ဝဲကလုာ်ကလုာ်, လၢအတၢ်ဖံးထွဲမၤထွဲတၢ်ဒိးပာ်စုလုၢ်လၢ်အံၤ ကလီၤဆီလိာ်သးဒီး ပဝဲပှၤကညီဘျၢထံခဝ့ၡၢၣ်န့ၣ်လီၤ. ကတီၢ်ဒီးနၣ်ရံၣ်အံၤ တၢ်ဟ့ၣ်တၢ်ဒိးပာ်စု မ့ၢ်ဝဲဒၣ်ပှၤကညီဘျၢထံခဝ့ၡၢၣ် အလုၢ်အလၢ် လၢဒိးသန့ၤထီၣ်သးလၢလံာ်စီဆှံအခီၣ်တဃၣ်, ဒီးအဲၣ်ဒိးပာ်ဖျါထီၣ် ဒီးဟ့ၣ်ဂံၢ်ဟ့ၣ်ဘါ ပဒီပုၢ်ဝဲၢ် သရၣ်ဒိၣ်မူကပီၤဒ်န့ၣ်လီၤ. ယနာ်ယဲဒၣ်လၢ သရၣ်ဒိၣ်မူကပီၤစ့ၢ်ကီး ကကတဲာ်ကတီၤ ဒီးမၤလိတ့ၢ်ဝဲဒၣ် သရၣ်ဒိၣ်ပာ်စုအသူးအသ့ၣ်အမူဒါ 34 မံၤ လၢဘၣ်တၢ်ယၢၤထီၣ်တ့ၢ်လၢ တၢ်အိၣ်ဖှိၣ်လံာ်နဲၣ်ကျဲပူၤလံန့ၣ်လီၤ. 34 မံၤလိာ်, ပမ့ၢ်ဘၣ်ကတိၤဟ့ၣ်ဂံၢ်ဟ့ၣ်ဘါလီၤက့ၤသး, တၢ်ဆၢကတီၢ် တလၢဝဲဒၣ်လၢပတၢ်ရဲၣ်တၢ်ကျဲၤအဂီၢ်ဘၣ်. လၢတၢ်အံၤအဖီခိၣ်န့ၣ်, သးအိၣ်ဟ့ၣ်ဂံၢ်ဟ့ၣ်ဘါ ပသရၣ်ဒိၣ်မူကပီၤ လၢအမ့ၢ်ဝဲဒၣ် ကစၢ်ယွၤအတၢ်ကိးလၢ တၢ်ဟ့ၣ်စိဟ့ၣ်ကမီၤနၤ, ဒီးတၢ်ဟ့ၣ်မူဟ့ၣ်ဒါနၤအဖီခိၣ်န့ၣ်လီၤ. ပမ့ၢ်ကွၢ်က့ၤ ဒ်ညီနုၢ် တၢ်မၤတမံၤဂ့ၤတမံၤဂ့ၤ လၢအတမ့ၢ်ဝဲဒၣ်ပတၢ်ဖံးတၢ်မၤ, ပယီၤဖိတဲ ကိုယ်ပိုင်အလုပ်, ကိုယ်ပိုင်လုပ်ငန်းသ့ၣ်တဖၣ်န့ၣ်န့ၣ်, ပလိၣ်ဘၣ်ပှၤကိးပှၤ, ပလိၣ်ဘၣ်တၢ်ဃုထၢပှၤ, ပလိၣ်ဘၣ်တၢ်ဟ့ၣ်မူဟ့ၣ်ဒါပှၤန့ၣ်လီၤ. မ့မ့ၢ်ဒၣ်လၢနတၢ်မၤန့ၣ် ပှၤဖဲနမၤအီၤ ဒ်နသးဒၣ်နဲအသိးသ့, တလိၣ်ပှၤဃုထၢနၤဘၣ်, တလိၣ်ပှၤဟ့ၣ်မူဟ့ၣ်ဒါနၤဘၣ်. ဘၣ်ဆၣ် ကစၢ်ယွၤအတၢ်မၤ လၢပဘၣ်မၤအီၤန့ၣ် ကစၢ်ယွၤကိးပှၤ, ကစၢ်ယွၤဃုထၢထီၣ်ပှၤဒီးဟ့ၣ်မူဟ့ၣ်ဒါပှၤ, ဟ့ၣ်စိဟ့ၣ်ကမီၤပှၤလၢအတၢ်ဖံးတၢ်မၤပူၤန့ၣ်လီၤ. လၢတၢ်န့ၣ်အဃိ, တၢ်ဒိးပာ်စု လၢညီနုၢ်တဘျီဘၣ်တဘျီ ပဆိကမိၣ်လၢ တၢ်ဟ့ၣ်စိဟ့ၣ်ကမီၤပှၤ, တၢ်ဟ့ၣ်လၤဟ့ၣ်ကပီၤပှၤန့ၣ်န့ၣ် တမ့ၢ်ဝဲတၢ်လၢပဘၣ်ထိၣ်အီၤဒ် ဟီၣ်ခိၣ်အတၢ်ဖံးတၢ်မၤ, ဟီၣ်ခိၣ်ဘီမုၢ်အတၢ်ဖံးတၢ်မၤသ့ၣ်တဖၣ်အသိးဘၣ်. ပဝဲ ပှၤကညီဘျၢထံခဝ့ၡၢၣ် အတၢ်သ့ၣ်ညါဒီးအတၢ်ဟ့ၣ်မူဟ့ၣ်ဒါ ဟ့ၣ်စိဟ့ၣ်ကမီၤဝဲအံၤန့ၣ်န့ၣ် ဒ်ယွၤကလုၢ်ကထါအသိး ကမ့ၢ်ဝဲတၢ်မနုၤလဲၣ်. ဘၣ်တၢ်ဟ့ၣ်စိဟ့ၣ်ကမီၤနၤ authority ဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်စိတၢ်ကမီၤဟဲလၢကစၢ်ယွၤအအိၣ်န့ၣ်လီၤ. ကစၢ်ခရံာ်လၢအမၤနၢၤတၢ်သံ, ဒီးဂဲၤဆၢထၢၣ်သမူထီၣ်က့ၤတဂၤ အဝဲအတၢ်မၤလိာ်ပူၤပာ်ဖျါထီၣ်ဝဲဒၣ် တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ် ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါ ဒီးသးစီဆှံအမံၤပူၤတက့ၢ်. ကစၢ်ခရံာ်ဟ့ၣ်စိဟ့ၣ်ကမီၤပှၤ လၢအဘီမုၢ်တၢ်သးခုကစီၣ် တၢ်ဖံးတၢ်မၤလၢပကဘၣ်မၤလၢထီၣ်ပှဲၤထီၣ် လုၢ်လၢ်စီဆှံ ဒ်ပဝဲဘျၢထံခရံာ်ဖိသ့ၣ်တဖၣ် အိၣ်ဒီးတၢ်နာ်ဒီးတၢ်မူထွဲမၤထွဲအပူၤန့ၣ်လီၤ. တၢ်စိတၢ်ကမီၤလၢဘၣ်တၢ်ဟ့ၣ်နၤ ဟဲလၢကစၢ်ယွၤအအိၣ်, တၢ်စိတၢ်ကမီၤလၢမူခိၣ်ဒီးလၢဟီၣ်ခိၣ် အိၣ်ဒီးသရၣ်သးပှၢ်သ့ၣ်တဖၣ် အတၢ်ပာ်ထီၣ်ဆူလၢနလိၤအံၤန့ၣ် မ့ၢ်ဝဲဒၣ်မူခိၣ်ဟီၣ်ခိၣ်အတၢ်စိတၢ်ကမီၤလၢ နကမၤလၢထီၣ်ပှဲၤထီၣ် ယွၤအဘီအမုၢ်လၢဘၣ်တၢ်သူၣ်လီၤအီၤလၢဟီၣ်ခိၣ်လိၤအံၤန့ၣ်လီၤ. မ့ၢ်ဘၣ်တဲအဒိ, ဒ်ယမ့ၢ်ဝဲသရၣ်သိၣ်လိတၢ်တဂၤအသိးမ့ၢ်ဂ့ၤ, ကၠိခိၣ်ဒိၣ်တဂၤအသိးမ့ၢ်ဂ့ၤ, ဘၣ်တၢ်ဟ့ၣ်စိဟ့ၣ်ကမီၤယၤ လၢယတၢ်ဖံးတၢ်မၤပူၤ, ယသိၣ်လိတၢ်ပၢ, ယဟ့ၣ်လီၤပှၤကၠိဖိသ့ၣ်တဖၣ် assignment ပၢ, ယဟ့ၣ်အဝဲသ့ၣ်တၢ်ဒိးစဲးအဖီၣ်သ့ၣ်တဖၣ်သ့ဝဲ, တုၤဒၣ်လဲာ်အဝဲသ့ၣ်တဖၣ် ယတဒူဖျိအီၤဒၣ်လဲာ်သ့ဝဲဒၣ်န့ၣ်လီၤ. သနာ်က့တၢ်အံၤန့ၣ် တမ့ၢ်ဝဲဒၣ်လၢယသးဒၣ်ယဲဘၣ်. မ့ၢ်ဝဲဒၣ်ဒ်ကၠိအတၢ်လိၣ်ဘၣ်အဖီခိၣ်, ကၠိအသူၣ်အသ့ၣ်အလၤကပီၤအဖီခိၣ်, ကၠိအတၢ်စီတၢ်ဆှံအဖီခိၣ်န့ၣ်လီၤ. တၢ်စိတၢ်ကမီၤလၢပဒိးန့ၢ်ဘၣ်လၢကစၢ်ယွၤ ဒီးပှၤသးပှၢ်သ့ၣ်တဖၣ်အအိၣ်န့ၣ်န့ၣ် မ့ၢ်ဝဲဒၣ်လၢပကမၤတၢ်သးခုကစီၣ်တၢ်ဖံးတၢ်မၤလၢအစီဝဲဆှံဝဲ ဒ်ကစၢ်ယွၤအတၢ်ဘၣ်သးအသိးန့ၣ်လီၤ. လၢတၢ်န့ၣ်အဃိ ဒ်ကစၢ်ယွၤစံးဘၣ်ဝဲဝံယံးရမံယၤအသိးန့ၣ် သရၣ်ဒိၣ်မူကပီၤ နကနၢ်ဟူဘၣ် ဒ်ကစၢ်ယွၤစံးဘၣ်နၤအသိး, ယသ့ၣ်ညါနၤ, ယပာ်လီၤဆီနၤ လၢပှၤကလုာ်သ့ၣ်တဖၣ်အဖီခိၣ်, လၢဘီမုၢ်သ့ၣ်တဖၣ်အဖီခိၣ်, ဒ်သိးနကထဲးထီၣ်တၢ်, နကမၤလီၤပှီၢ်တၢ်, မၤဟးဂီၤတၢ်ဒီးရူးလီၤတၢ်, ဒ်သိးနကမၤထီၣ်က့ၤတၢ်ဒီးသူၣ်တၢ်ဖျးတၢ်အဂီၢ်လီၤ. အအံၤမ့ၢ်တၢ်စိတၢ်ကမီၤလၢ ကစၢ်ယွၤကတိၤတၢ်လံဝံယံးရမံယၤအသိးန့ၣ်, မ်နကနၢ်ဟူဘၣ် ဖဲလၢနဖံးထွဲမၤထွဲ ကစၢ်ယွၤအတၢ်စိတၢ်ကမီၤလၢဟ့ၣ်နၤဒ်ဝံယံးရမံယၤအသိးန့ၣ်တက့ၢ်. ဒ်န့ၣ်အသိး, တၢ်ကတဲာ်ကတီၤ ပှၤမၤယွၤအတၢ်မၤလၢလၢပှဲၤပှဲၤ, ဒ်လံာ် 2 မိၤၡ့အဆၢဒိၣ် 8 အဆၢဖိ 10 အသိးန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ တၢ်ဟ့ၣ်ခွဲးဟ့ၣ်ယာ်လၢကမၤယွၤအတၢ်အဂီၢ်န့ၣ်န့ၣ် မ့ၢ်ဝဲတၢ်ပာ်လီၤဆီ ပှၤတဖုလၢအမ့ၢ်ဝဲပှၤလ့ၤဝံဖိသ့ၣ်တဖၣ်လၢကစၢ်ယွၤအမဲာ်ညါ, ဒီးပှၤအံၣ်စရ့လးဖိသ့ၣ်တဖၣ် ဘၣ်ပာ်ဆူလၢပှၤလ့ၤဝံဖိအလိၤန့ၣ်လီၤ. မ့ၢ်ဝဲဒၣ်တၢ်ပာ်ပနီၣ်လၢအမ့ၢ်ဝဲ တၢ်ပာ်လီၤဆီန့ၣ်လီၤ. လၢတၢ်န့ၣ်အဃိ, တၢ်စိတၢ်ကမီၤ ဒီးတၢ်ခွဲးတၢ်ယာ်လၢတၢ်ဟ့ၣ်တၢ်ဒိးပာ်စုတဘျီအံၤ မ့ၢ်ဝဲဒၣ်လၢ ပှၤလၢတၢ်ဒိးပာ်ဆူအီၤ သရၣ်ဒိၣ်မူကပီၤ အိၣ်ဒီးတၢ်စိတၢ်ကမီၤ, တၢ်ခွဲးတၢ်ယာ်လၢကမၤလၢထီၣ်ပှဲၤထီၣ် ပပှၤကညီဘျၢထံခဝ့ၡၢၣ် ခရံာ်တၢ်အိၣ်ဖှိၣ်ဖိလံၤသ့ၣ်တဖၣ်အတၢ်နာ် ဒီးအတၢ်မူထွဲမၤထွဲအဂီၢ်န့ၣ်လီၤ. မ့ၢ်လၢနကဲထီၣ်သရၣ်ဒိၣ်လံအဃိ, တၢ်စိတၢ်ကမီၤ ဒီးတၢ်ခွဲးတၢ်ယာ်ဒ်သရၣ်ဒိၣ်ပာ်ဆူတဂၤအသိးန့ၣ်, ဖံးထွဲမၤထွဲဒၣ် ဒ်ပှၤကညီဘျၢထံခဝ့ၡၢၣ်ခရံာ်ဖိအတၢ်နာ်ဒီးအတၢ်မူမၤထွဲအအိၣ်န့ၣ်လီၤ. နမၤဖဲနသး နတၢ်ဆိကမိၣ်ဒၣ်နဲတသ့ဘၣ်. ပိာ်ထွဲထီၣ်အခံ တၢ်စိတၢ်ကမီၤအံၤအဖီခိၣ်န့ၣ်န့ၣ် အိၣ်ဒီးတၢ်ဟ့ၣ်ခွဲးဟ့ၣ်ယာ် မူဒါတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တၢ်ကိးနၤလၢနကဘၣ်ဖံးထွဲမၤထွဲအီၤန့ၣ် သ့ၣ်နီၣ်ထီၣ်က့ၤ ဒ်နမ့ၢ်ကလူးတဂၤအသိးတက့ၢ်. ကလူးမ့ၢ်ဝဲဒၣ်ခၢၣ်စး လၢနဘၣ်မၤတၢ်လၢကစၢ်အခၢၣ်စးအသိးန့ၣ်လီၤ. ဒ်မ့ၢ်ကစၢ်ယွၤအတၢ်ကိးလၢတၢ်ကစီၣ်ပူၤပနၢ်ဟူဘၣ်တ့ၢ်လံအသိးန့ၣ်န့ၣ်, တၢ်လၢနဘၣ်ဖံးထွဲမၤထွဲအီၤမူဒါသ့ၣ်တဖၣ်န့ၣ်န့ၣ်, အလီၢ်အိၣ်ဝဲဒၣ်လၢနကနၢ်ဟူဘၣ်ဆှံဆှံ, နကအိၣ်ဒီး conviction လီၤတံၢ်လၢကစၢ်ယွၤကိးနၤလၢတၢ်မၤဝဲအံၤအဂီၢ်န့ၣ်တက့ၢ်. သးဒ့ဒီလၢကစၢ်ယွၤအတၢ်ကိးနၤ ဖဲလၢနဘၣ်ဖံးထီၣ်ဖီၣ်ထီၣ်မူဒါသ့ၣ်တဖၣ် အဆၢကတီၢ်န့ၣ်တဂ့ၤ. တၢ်အံၤမ့ၢ်ဝဲဒၣ်ကစၢ်ယွၤအတၢ်မၤ ထဲဒၣ်လၢ်လၢ အိၣ်ဒီးတၢ်နာ်ဆှံဆှံလၢ ယွၤဃုထၢနၤလၢအတၢ်ကိးနၤအပူၤတက့ၢ်. စီၤအၤဘြၤဟၣ် နၢ်ဟူဘၣ်ဝဲကစၢ်ယွၤကိးအီၤ, စီၤမိၤၡ့ နၢ်ဟူဘၣ်ဝဲကစၢ်ယွၤကိးအီၤ, စီၤၡမူၤအ့လး နၢ်ဟူဘၣ်ဝဲကစၢ်ယွၤကိးအီၤ, ဝံယံးရမံယၤ နၢ်ဟူဘၣ်ဝဲကစၢ်ယွၤကိးအီၤ, စီၤပီလူး နၢ်ဟူဘၣ်ဝဲကစၢ်ယွၤကိးအီၤ, ဒ်န့ၣ်အသိး ပှၤပိာ်ကစၢ်ခရံာ်အခံသ့ၣ်တဖၣ် နၢ်ဟူဘၣ်ဝဲကစၢ်ယွၤကိးအီၤဒီးမၢလီၤအီၤန့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ်န့ၣ် မ့ၢ်ပှၤလၢကစၢ်ယွၤကိးအီၤဒီးကစၢ်ယွၤဃုထၢဝဲဒၣ်န့ၣ်လီၤ. တုၤဒၣ်လဲာ်တၢ်မၢဖိသ့ၣ်တဖၣ် လၢအဝဲသ့ၣ်အစိၤအဆၢကတီၢ်ဒၣ်လဲာ် တၢ်ဖံးတၢ်မၤမူဒါလၢကဘၣ်ဖံးထီၣ်ဖီၣ်ထီၣ်ဝဲသ့ၣ်တဖၣ်အပူၤန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ ပှၤလၢအိၣ်လၢပှဲၤဒီးသးစီဆှံ ဒီးတၢ်ကူၣ်သ့ကူၣ်ဘၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ်ဘၣ်တၢ်ကိးထီၣ်အီၤဒီးဘၣ်တၢ်ဃုထၢထီၣ်အီၤန့ၣ်လီၤ. လံာ်မၤတၢ်အဆၢဒိၣ် 6 အဆၢဖိ 1 တုၤလၢ 7 န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. တၢ်ဖံးတၢ်မၤဒ်ခၢၣ်စးအသိး ကလူးတဂၤအသိးန့ၣ်န့ၣ် အဝဲမၤဝဲဒၣ်ဒ်အသးအကစၢ်ဒၣ်ဝဲ အတၢ်ဆိကမိၣ်ဒၣ်ဝဲတသ့ဘၣ်. နဘၣ်ထွဲဒီးကစၢ်ယွၤအတၢ်ဖံးတၢ်မၤအဃိ, မၤအီၤဒ်ကစၢ်ယွၤအတၢ်ဘၣ်သးအသိးန့ၣ်တက့ၢ်. ထဲလၢတၢ်ဟ့ၣ်မူဟ့ၣ်ဒါနၤအဖီခိၣ်, နအိၣ်ဒီးတၢ်စိတၢ်ကမီၤလၢယွၤအတၢ်ဖံးတၢ်မၤပူၤ, မူဒါလၢယွၤအတၢ်ဖံးတၢ်မၤပူၤလီၤ. နတအိၣ်ဒီးတၢ်မၢလီၤနၤလၢကစၢ်ခံဂၤအတၢ်မၤန့ၣ်ဘၣ်. ဖဲလၢလံာ်မၤတၢ်အဆၢဒိၣ် 6 အဆၢဖိ 5 ဒီး 6 လၢဖဲန့ၣ်န့ၣ် ပမ့ၢ်ဖးပကထံၣ်ဘၣ်, ပှၤလၢဘၣ်တၢ်ကိးအီၤဒီးဘၣ်တၢ်ဃုထၢအီၤ ဟ့ၣ်မူဟ့ၣ်ဒါအီၤန့ၣ်န့ၣ် အဝဲဘၣ်အိၣ်ဝဲဒၣ်ဒီး sound theology တၢ်စူၢ်တၢ်နာ်လၢအဘၣ်ဝဲအကြၢးဝဲ, ဒီးတၢ်သကဲးပဝးသ့ၣ်တဖၣ် တၢ်ပာ်သူၣ်ပာ်သးသ့ၣ်တဖၣ် လၢကဖံးထွဲမၤထွဲတၢ်မၤလၢ တၢ်အိၣ်ဖှိၣ်တၢ်ဖံးတၢ်မၤပူၤအသိးန့ၣ်န့ၣ်, ဖဲလၢပအိၣ်ဒံးလီၤ တၢ်စိတၢ်ကမီၤလံ ပအိၣ်ဒံးဒီးမူဒါန့ၣ်န့ၣ်, ပထူဂ့ၢ်ယွၤကျိၤ တၢ်သ့ၣ်ညါသ့ၣ်တဖၣ် ကဘၣ်မ့ၢ်တၢ်လၢအဘၣ်ဘျိးဘၣ်ဒါဝဲဒၣ်န့ၣ်လီၤ. တၢ်အံၤမ့ၢ်ဝဲဒၣ်လုၢ်လၢ်တမံၤလၢကစၢ်ယွၤပာ်လီၤဝဲ လၢတၢ်ကိးဒီးတၢ်ဃုထၢ တၢ်ဟ့ၣ်မူဟ့ၣ်ဒါန့ၣ်လီၤ. ပဝဲ ပှၤကညီဘျၢထံခဝ့ၡၢၣ် သရၣ်သမါကရၢ အိၣ်ဒီးတၢ်မူထွဲမၤထွဲ ကစၢ်ယွၤအလုၢ်အလၢ်ဝဲအံၤ, ဒီးတုၤလၢမုၢ်မဆါတနံၤဘၣ်တၢ်စိာ်ခီအီၤတုၤလၢကတီၢ်ဒီးနၣ်ရံၣ်န့ၣ်လီၤ. ဒ်ယမ့ၢ်ယဲစ့ၢ်ကီး ပှၤကညီဘျၢထံခဝ့ၡၢၣ် သရၣ်သမါ ဝဲၤကျိၤပှၤပၢလီၤဆ့ၣ်နီၤတဂၤအသိး, သးအိၣ်ဟ့ၣ်ဂံၢ်ဟ့ၣ်ဘါနၤလၢ ကစၢ်ယွၤအတၢ်ဃုထၢနၤ, ကစၢ်ယွၤဟ့ၣ်မူဟ့ၣ်ဒါနၤန့ၣ် မၤအီၤဒ်ပဝဲပှၤကညီဘျၢထံခဝ့ၡၢၣ် အတၢ်နာ်န့ၢ်နၤဒီးဟ့ၣ်မူဟ့ၣ်ဒါနၤအသိးန့ၣ်တက့ၢ်. နမ့ၢ်ယွၤအခၢၣ်စး, နမ့ၢ်ပှၤကညီဘျၢထံခဝ့ၡၢၣ်ခၢၣ်စး လၢနကမၤလၢထီၣ်ပှဲၤထီၣ်ဘၣ် ကစၢ်ယွၤအတၢ်ဖံးတၢ်မၤ စးထီၣ်လၢမုၢ်တနံၤအံၤ လၢလၢပှဲၤပှဲၤန့ၣ်လီၤ. လၢတၢ်န့ၣ်အဃိ, သရၣ်ဒိၣ်မူကပီၤဧၢ, တၢ်ဒိးပာ်ဆူ မ့ၢ်ယွၤဟ့ၣ်စိဟ့ၣ်ကမီၤနၤလၢ နကမၤလၢထီၣ်ပှဲၤထီၣ်ခရံာ်အတၢ်သးခုကစီၣ်တၢ်မၤအသိး, အိၣ်ဒီးမူဒါလၢယွၤတိာ်ပာ်အံၤ တအိၣ်သူၣ်ထီၣ်သးလၢနတၢ်မ့ၢ်တၢ်, နတၢ်သ့တၢ်ဘၣ်, နသးအတၢ်ဆၢန့ၣ်ဒီး နတၢ်စိတၢ်ကမီၤ ထဲလဲၣ်ထဲလဲၣ်အဖီခိၣ်ဘၣ်. ကတီၢ်အံၤမ့ၢ်နတၢ်စံးဆၢက့ၤ ကစၢ်ယွၤကိးနၤ, ဒီးကစၢ်ယွၤဖှူနၤ ဒ်ပှၤဒိးဖှူတဂၤအသိးန့ၣ်န့ၣ်, နတၢ်စံးဆၢအံၤ ကမ့ၢ်ဝဲဒၣ်တၢ်စံးဆၢတစိၤသး, တုၤလၢနကနၢ်ဟူဘၣ်ယဲ တၢ်ကတိၤလၢအစံးဘၣ်နၤ, ဘၣ်လံကူၣ်လၢအဂ့ၤဒီးအကလုၢ်တီဧၢ, လဲၤနုာ်ဆူနကစၢ်အတၢ်သးခုပူၤအသိးန့ၣ်တက့ၢ်. တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤယွၤ တၢ်သးဝံၣ်ရိလၢ CMD န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မး လၢတၢ်သးဝံၣ်စံးထီၣ်ပတြၢၤယွၤ တၢ်သးဝံၣ်ရိလၢအမုာ်ဒိၣ်မးန့ၣ်လီၤ.